ဒ်လၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ ခဲလၢာ်ခဲဆ့, ယအိၣ်ဒီးတၢ်ကစီၣ်တခါ တၢ်ကစီၣ်တခါအံၤ ပာ်လီၤဝဲဒၣ်လၢမဟါလံနၤဧၢနီၤ. အဃိသတးန့ၣ် ယဆိကမိၣ်လၢသုကထံၣ်ဘၣ်လံအတဲတဘၣ်ဘၣ်နီၤ, မ့ၢ်သရၣ်ဒဲဒ့ အဝဲဒၣ်ကတိၤလီၤဝဲလံ တၢ်တခါအံၤန့ၣ် ပကဟဲကတိၤဒီးကွၢ် အဝဲဒၣ်တၢ်ကွဲးတခါအံၤအဂ့ၢ်တစဲးဖိ ဒီးပကဟဲပဲာ်ထံနီၤဖးလိာ်ကွဲဘၣ်သကိးကွၢ်ဒ်သိးပနၢ်ပၢၢ်အီၤသ့အသိးနီၤ ဒီပုၢ်ဝဲၢ်သ့ၣ်နီၤ. အဝဲဒၣ်လၢထံဆၢကီၢ်ဆၢအတၢ်ကစီၣ်ကွဲးလီၤဝဲဒၣ်နၤ ကွဲးလီၤအခိၣ်တီယဲၢ်ဝဲ ทหารพม่าและ BGF เล่นละครฉากใหญ่ เล่นละครฉากเรื่องใหญ่ ทลายสแกมเมอร์ริมแม่น้ำเมยနီၤ ริมน้ำเมย ပမ့ၢ်တဲလၢကညီကျိာ်န့ၣ်န့ၣ် ကွဲးဝဲဒၣ်တဲဝဲဒၣ်ပယီၤအသုးဒီး BGF န့ၣ် တယိၣ်စီၤဝဲတၢ်ဂီၤမူခွဲးဖးဒိၣ်တခွဲး တဲဝဲဒၣ် လၢတၢ်မၤဟးဂီၤကွံာ်ဝဲဒၣ် scammer လၢသူမှဲနံၤန့ၣ်လီၤ. တဲဝဲဒၣ်ဒ်န့ၣ် တဲဝဲဒၣ်လၢတယိၣ်စီၤ เล่นละครฉากใหญ่ အတၢ်ဂီၤမူလၢတယိၣ်စီၤဖးဒိၣ်ဝဲအံၤ တဲဝဲဒၣ် အတၢ်မံၤဝဲဒၣ်လၢ မၤဟးဂီၤကွံာ် scammer လၢသူမှဲနံၤန့ၣ်လီၤ. ကနၣ်ဒီးကွၢ် တၢ်ကစီၣ်ပာ်ဖျါထီၣ်ဝဲအသီ 20 ဖဲမဟါတနံၤနီၤ, အလါ 10 2025, ဒီးတၢ်ကစီၣ်သန့န့ၣ်လၢ ကီၢ်ပယီၤတၢ်ကစီၣ်သန့ဒီးပာ်ဖျါထီၣ်ဝဲက့ၤ ဒီးဟီၣ်ကဝီၤတၢ်ကစီၣ်သန့ဒီးပာ်ဖျါထီၣ်ဝဲက့ၤ ဒီး ကၠီၣ်တဲၣ်တၢ်ကစီၣ်သန့ဒီးပာ်ဖျါထီၣ်ဝဲခဲလၢာ်စ့ၢ်ကီးန့ၣ်လီၤ. တဲဝဲဒၣ် ဒီးတကးဒံးဘၣ်လၢဟီၣ်ခိၣ်ဒီဘ့ၣ်အတၢ်ကစီၣ်သန့ ဖးဒိၣ်ဒီးပာ်ဖျါထီၣ်ဝဲစ့ၢ်ကီး ဒီးအတၢ်ကစီၣ်န့ၣ် အနီၢ်အသံး ပကတဲယလဲၣ် အဂ့ၢ်အကျိၤနီၤ, အဂ့ၢ်အကျိၤန့ၣ် လဲၤဝဲသးဒ်သိးသိးခဲလၢာ်ခဲဆ့န့ၣ်လီၤ. လၢ ပယီၤအသုး ဒီးလဲၤဝဲနုာ်ဃီၤဝဲလၢ scammer အတၢ်လီၢ်လၢတရူး အအိၣ်တၢ်လီၢ်လၢယုၢ်ဝဲမံၤလၢ KK Park အိၣ်လိၤလီၤဝဲအသးဒီးမဲၢ်ကူး ထၣ်စူ မဲၢ်ကူး မဲၢ်စီး တၢ် ပကတဲမးဒ်န့ၣ်နီၤ တဲလၢဖုၣ် တၢ်လီၢ်တၢ်ကျဲတခါအံၤန့ၣ် နီၢ်ကီၢ်ဝဲအိၣ်ဝဲဒၣ်လၢ BGF အတၢ်ကွၢ်ထွဲအလီၢ်န့ၣ်လီၤ. တၢ်ကစီၣ်န့ၣ်တဲဝဲဒ်န့ၣ်နီၤ, ဒီးတၢ်လဲၤမၤဟးဂီၤမၤဖျိးဝံၤလဲၤဖီၣ်ဝဲဒၣ် ပှၤတရူးလၢအလံၣ်အီၣ်လီတၢ်လၢ KK Park န့ၣ် တဲဝဲဒၣ် လဲၤကရၢဃာ်ဝဲဒၣ် KK Park န့ၣ် ဒီးဖီၣ်ဝဲဒၣ်ပှၤကညီအနီၣ်ဂံၢ်လၢအအိၣ်တၢ်လီၢ်ဖဲန့ၣ်န့ၣ် အဂၤ 2198 ဂၤ တဲဝဲဒၣ်နီၤ. ပှၤမၤတၢ်ဖိသ့ၣ်တဖၣ် နီၤဖးဝဲဒၣ် အခွါန့ၣ် အပိာ်ခွါန့ၣ် 645 ဂၤ, အပိာ်မုၣ်န့ၣ် 455 ဂၤ, ဒီးပှၤပၢၤတၢ်ဖိလၢကိးဝဲလၢ ယၢမ် န့ၣ် 98 ဂၤ, ဒီးသ့ဝဲဒၣ်အ internet အတၢ်ပီးတၢ်လီလၢကိးဝဲ Starlink ดาวเทียม လၢကစူၢ်န့ၢ်ဝဲဒၣ် Starlink အတၢ်လၢမူခိၣ်န့ၣ် အစိန့ၣ် 30 တဲဝဲဒၣ်ဒ်န့ၣ်နီၤ. ဒီးတၢ်ကစီၣ်န့ၣ်ကွဲးကဒီးဝဲဒ်လဲၣ်ဒ်လဲၣ်ဂ့ၤဂ့ၤန့ၣ် ဖဲလၢတၢ်သမံသမိးလီၤတံၢ်က့ၤဝဲဒၣ်တၢ်ကစီၣ်တခါအံၤ မ့ၢ်နီၢ်ကီၢ်ဧါ, မ့ၢ်အတမ့ၢ်နီၢ်ကီၢ်ဘၣ်ဧါန့ၣ် တထံၣ်ဝဲတၢ်နီတမံၤဘၣ်, အခီၣ်ထံးခီၣ်ဘိမးဟဲလၢလီၤ. မ့ၢ်တၢ်လီၤတံၢ်တၢ်အုၣ်သးမးတအိၣ်နီတမံၤဘၣ် တဲဝဲဒၣ်နီၤ. ကၠီၣ်တဲၣ်ကိးဝဲဒၣ် เนื่องจากไม่มีการอ้างอิงที่มาของข่าว တထံၣ်ဝဲဒၣ်တၢ်အုၣ်သးအဟဲဖဲန့ၣ်လီၤတံၢ်ဧါတလီၤတံၢ်ဧါ, တဲဝဲဒၣ်ဒ်န့ၣ်, ဒီးတၢ်ကစီၣ်န့ၣ်ဟးထီၣ်ဝဲတမံၤဃီဒ်သိးသိးန့ၣ်လီၤ. အဃိသတးန့ၣ် တဲဝဲဒၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ် BGF အထုးထီၣ်ဝဲတၢ်ကစီၣ်ဒီး post လီၤဝဲဒီး ဟးနီၤန့ၢ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်, တၢ်လၢဘျးဘၣ်ဝဲဒၣ်ပှၤမၤတၢ်ကစီၣ်တံၢ်နီသ့ၣ်တဖၣ်, ပှၤလီၢ်လံၤသ့ၣ်တဖၣ်အမဲာ်န့ၣ် တဲဝဲဒၣ် တၢ်ဂီၤသ့ၣ်တဖၣ်ခဲလၢာ်ခဲဆ့န့ၣ် ဟဲက့ၤနီၤန့ၢ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တစိဃီခဲလၢာ်ခဲဆ့, တၢ်ဂီၤန့ၣ်အိၣ်ဝဲထဲတဘ့ၣ်လၢပယီၤအသုးစှၤကီၢ်ဂၤ အိၣ်ဝဲဒၣ်လၢတၢ်လီၢ်တခါန့ၣ် မၤသးဒ်သိးလၢပှၤတအိၣ်တဆိးနီၢ်ဆိလၢၤဘၣ်. ဒ်သိးလၢတၢ်လီၢ်လီၢ်လံၤဖီဃးအလီၢ်, ဒီးဒိဝဲဒၣ်တၢ်ဂီၤဒီး ကၠါ ดาวเทียม Starlink အတၢ်ဖီၣ်န့ၢ်ဝဲဒၣ် สัญญาณ န့ၣ်မး, တၢ်ကစီၣ်န့ၣ်တဲဝဲဒ်န့ၣ်, ဒီး မ့မ့ၢ်လၢထံ တၢ်ဂၢၢ်တၢ်ကျၢၤအထံကီၢ် ကီၢ်ကၠီၣ်တဲၣ်နီၤ တၢ်ဂၢၢ်တၢ်ကျၢၤထံကီၢ်အတၢ်ကစီၣ်န့ၣ် တဲဝဲဒၣ် စံးဝဲဒၣ်လၢ တၢ်အနီၢ်ကီၢ်လၢကကဲထီၣ်သးဝဲန့ၣ် မ့ၢ်တၢ်လၢအကီဒိၣ်မးန့ၣ်လီၤ. ပှၤမၤတၢ်ကစီၣ်လၢထံဆၢကီၢ်ဆၢလၢတၢ်ဂၢၢ်တၢ်ကျၢၤလၢကီၢ်ကၠီၣ်တဲၣ်တကပၤန့ၣ် ကဲထီၣ်သးကီဒိၣ်မး တဲဝဲဒၣ်. ဘၣ်မတၤဒ်လဲၣ် ပယီၤအသုးန့ၣ် ကလဲၤဝဲနုာ်ဃီၤလၢ KK Park န့ၣ် အတမ့ၢ်တၢ်လၢအညီဘၣ် လဲၤဝဲတတုၤဘၣ်, တညီဘၣ် တဲဝဲ. အဝဲအိၣ်ဝဲဒၣ်လၢ BGF အတၢ်ကွၢ်ထွဲအပူၤနီၤ တဲဝဲဒၣ်နီၤ. အဃိသတးန့ၣ် တၢ်ဂ့ၢ်ဝဲအံၤန့ၣ် တၢ်ကစီၣ်သန့တခါအံၤလၢ Chi Corp ထံဆၢကီၢ်ဆၢ တၢ်ဂၢၢ်တၢ်ကျၢၤတၢ်ကစီၣ်တခါအံၤန့ၣ် တဲဝဲဒၣ်လၢ ပနၢ်မၤသပှၢ်တၢၢ်လၢအဝဲမ့ၢ်ဝဲဒၣ်တၢ်မၤသကိးတၢ် ဒုးအိၣ်ထီၣ်ဝဲတၢ်ကစီၣ် drama ခီလီၤလီၤ ဒ်သိးလၢပှၤအါဂၤ ကထံၣ်ဒၣ်ဝဲလၢ ပယီၤအသုးန့ၣ် မၤသပှၢ်တၢၢ်တၢ်မုာ် ဘၣ်မတၤဒ်လဲၣ်နီၤ. တၢ်လၢပယီၤသုးန့ၣ် ဘၣ်တၢ်ဆီၣ်သနံးအီၤရၤဒိၣ်မး ဘၣ်ဃးလၢအဝဲကမၤဟးဂီၤကွံာ်တၢ်ဂ့ၢ်တခါအံၤ, အဃိသတး အဝဲကဘၣ်သူၣ်ထီၣ်ဝဲတၢ်ကစီၣ်လၢအတမ့ၢ်တတီဘၣ်သ့ၣ်တဖၣ်, ကဘၣ်ဒိဝဲတၢ်ဂီၤဒီးကဒုးအိၣ်ထီၣ်ဝဲတၢ်ကစီၣ်, တၢ်ခါအံၤနမၤယါန့ၣ်တသ့လၢၤဘၣ်. ဒီပုၢ်ဝဲၢ်သ့ၣ်နီၤ, တၢ်လဲၤထီၣ်လဲၤထီအဆၢကတီၢ် AI အဆၢကတီၢ်က့ၤ technology အဆၢကတီၢ်က့ၤ အပတီၢ်ထီထီၣ်ရုရုလီၤ. နကလံၣ် နကဟဲလံၣ်မဲာ်ကဲၤမဲာ် နကဒုးအိၣ်ထီၣ်တၢ်တခါအံၤ ပယီၤမၤဝဲလီၤန့ၣ် တယုၢ်နီၣ်ဟဲထီၣ် ပှၤသ့ၣ်ညါဝဲတကံၢ်ဒံးဖိ, တဘၢဘၣ်ဒီပုၢ်ဝဲၢ်သ့ၣ်. ဒီး Chi Corp အတၢ်ကစီၣ်ကွဲးကဒီးဝဲဒၣ်ကၢအံၤ တဲဝဲဒၣ် တၢ်အနီၢ်ကီၢ်န့ၣ် ခါခါအံၤန့ၣ် ပှၤလၢအဘၣ်တၢ် အအိၣ်ဝဲဒၣ်လၢ scammer call center ဒီးဘၣ်တၢ်ဒုးဃာ်အီၤသ့ၣ်တဖၣ်န့ၣ် လၢပှၤဃ့အီၣ်ခိၣ်ပှ့ၤဒီးလီၤဆီ, ပှၤလၢအအဲၣ်ဒိးလဲၤမၤတၢ်လၢအနီၢ်ကစၢ်လဲၤဝဲနုာ်ဃီၤလၢအတၢ်ဘၣ်သးလီၤဆီ ဒီးဘၣ်တၢ်လံၣ်လီၤဆီန့ၣ် အိၣ်ဝဲဒၣ်လၢသူမှဲနံၤအ scammer အ call center အတၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်အိၣ်ဝဲဒၣ်အါဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ်နီၤ. အိၣ်ဝဲဒၣ်အဂၤတဘျုးကလးဒံး တဲဝဲဒၣ် หลายหมื่นคน နီၤ. အိၣ်ဝဲဒၣ်ဒီးပှၤထံချၢကီၢ်ချၢလၢအဘၣ်တၢ်ဖီၣ်တံၢ်ဃာ်အီၤဒီး ဒိးအီၣ်က့ၤအခိၣ်ပှ့ၤလၢအပုၢ်အဝဲၢ်အဘူးအတံၢ်ကပှ့ၤထီၣ်က့ၤအီၤဒီး အိၣ်လၢအကစၢ်ကပှ့ၤလိာ်သးဒီးဟးထီၣ်တန့ၢ်ဘၣ်ဒီး အိၣ်ဝဲဒၣ်ဒီဒူၣ်အဂၤလၢတဘျုးကလးညါန့ၣ်လီၤ. တဲဝဲဒၣ်နီၤ. တၢ်ဂ့ၢ်တခါအံၤန့ၣ် ဘၣ်မတၤဒ်လဲၣ်လၢတဒိးန့ၢ်တၢ်မၤစၢၤနီတမံၤဘၣ်လဲၣ်. ပှၤထံဂၤကီၢ်ဂၤတနီၤနီၤဃ့ၢ်ထီၣ်တၢ်မၤစၢၤ ကျဲဘိၣ်လၢဘိလၢကဟးထီၣ်ဘၣ်လၢတၢ်လီၢ်ဖဲအံၤ တဲဝဲ ဘၣ်ဆၣ်သနာ်က့ တၢ်စံးဆၢလၢအဝဲသ့ၣ်အဂီၢ်တအိၣ်ဘၣ်န့ၣ်လီၤ. แต่ยังไม่ได้รับความใส่ใจใดๆ ทางกลุ่มกองกำลังติดอาวุธทั้ง BGF และ DKBA ยังมีรายได้มโหฬาร จากการให้เช่าพื้นที่และให้การคุ้มครองพวกมาเฟียจีนที่เข้ามาหากินแหล่ง ที่เข้ามาหากิน အဝဲဒၣ် แหล่งข่าว တဲဝဲဒၣ်ဒ်န့ၣ် တၢ်ကစီၣ်တဲဝဲဒ်န့ၣ်. ဒီးလၢန့ၣ်အမဲာ်ညါန့ၣ် တၢ်ကစီၣ်ကွဲးဝဲတဲဝဲဒၣ် BGF မ့ၢ်ဂ့ၤ DKBA မ့ၢ်ဂ့ၤန့ၣ် အိၣ်ဒီးဒိးန့ၢ်ဘၣ်စ့ၢ်ကီးတၢ်ဟဲနုာ်ဂီၢ်မုၢ်ဂီၢ်ပၤဒံးဒၣ်တၢ် ခီဖျိလၢတၢ်ဟ့ၣ်လီၤပျဲငါအီၣ် ဟီၣ်ခိၣ်ကပံာ်တၢ်လီၢ်တၢ်ကျဲ ဒီးခီဖျိလၢ အဝဲကဲန့ၢ်ဝဲဒၣ်ပှၤပၢၤတၢ်ဖိသ့ၣ်တဖၣ် အဝဲဒၣ်န့ၣ် တၢ်အဘူးအလဲဝဲန့ၣ် ဒိးန့ၢ်ဒံးဝဲဒၣ်အါအါဂီၢ်ဂီၢ်န့ၣ်လီၤ. မ့မ့ၢ်ပယီၤအတၢ် drama တခါအံၤ ဒုးအိၣ်ထီၣ်ဝဲတခါ ပယီၤအသုးဖျါယဲၢ်ဂၤလီၤ. တၢ်လီၢ်တၢ်ကျဲဝဲဖျါမးဒ်သိးလၢ ပှၤတအိၣ်တဆိးလၢၤဘၣ် ကိးန့ၢ်ဝဲတၢ်လီၢ်တတီၤယါန့ၣ်မး. သနာ်က့ယိၤတၢ်ကစီၣ်သုးအတၢ်ကစီၣ်တခါအံၤ တနာ်ဝဲဘၣ်မး ပကတဲပိာ်ခံကါန့ၣ်လီၤ. တၢ်လၢပယီၤဒုးနသ့ၣ်ညါတၢ်လီၤ အဲၣ်ဒိးသူၣ်ထီၣ်ဝဲဒၣ် ဒ်သိးလၢပှၤထံဂၤကီၢ်ဂၤကထံၣ်ဝဲဒၣ် ပယီၤသုးမၤတပှၢ်တၢၢ်လီၤမး အမံၤအိၣ်က့မး ဟဲနုာ်ဃီၤလၢရၤမတံဘျီ ကျဲးစၢးမၤလီၤပှီၢ်ဝဲက့မး ဒီးပှၤသ့ၣ်ညါတကဲလၢၤဘၣ်နီၤ. အဝဲဒၣ်မ့ၢ်ဖိဒိၣ်ပယီၤအတၢ်မၤ အဝဲသ့ၣ်မၤညီနုၢ်ဝဲကန့ၣ်ဒီး ကမၤဒၣ်ဝဲကန့ၣ်နီၤ. မ်သုတမ့ၢ်ကညီဖိအတၢ်မၤတဂ့ၤ, မ်သုတမ့ၢ် KNU တၢ်မၤတဂ့ၤ, မ့ၢ်တၢ်လၢအဂ့ၤလီၤ. ပှၤသ့ၣ်ညါခံခိၣ်တလဲအသးလၢာ်လံ ဒီပုၢ်ဝဲၢ်သ့ၣ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.